ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါမ့ၤထီၣ် 13 သီနီၤ 2024 နံၣ် ထံၣ်သးယဝဲကညီတၢ်ကစီၣ်န့ၣ်လီၤနီၤ. ဒီးတနံၤတဲပၠးတၢ်ကစီၣ်ခိၣ်တီအိၣ်ခံထံၣ်နီၤ တၢထံၣ်မ့ၢ်လၢ အောင်ဇေယျ အသုးကျိၤဟဲထီၣ် တၢ်မဲာ်ညါတန့ၢ်ဘၣ်အဃိနီၤ မၤအါထီၣ်ဝဲဒၣ်အသုးဂံၢ်ဘါတၢ်ကစီၣ်ပာ်ဖျါတခါနီၤ. ခံခါတခါန့ၣ်မ့ၢ်လၢဃိၣ်သၢဖျၢၣ်အတၢ်ဒုးအဃိနီၤ ယိၤပယီၤကီၢ်ဆၢ ပၢဆှၢကန့ၢ်အဂီၢ်နီၤ ယိၤကီၢ်ခိၣ်စံးဝဲ မ့ၢ်တၢ်ကစီၣ်ခိၣ်တီခံထံၣ်လီၤနီၤ. ဒီးဖဲမဟါန့ၣ်ဒ်သုးမီၤစိရိၤတၢ်သံစရီတဖၣ် ကတဲပၠးဝဲယမိၢ်ပၢ်သရၣ်သမါန့ၣ်လီၤနီၤ. တဲဝဲဒၣ် အောင်ဇေယျ အသုးကျိၤနီၤ ဟဲထီၣ်ဆူတၢ်မဲာ်ညါတန့ၢ်ဘၣ်အဃိနီၤ သုးကီၣ်ကး တကပၤန့ၣ် မၤပှဲၤအါထီၣ်သုးဂံၢ်ဘါလၢသုးတြိၤ 77 သုးတြိၤ 22 ဒီးသုးတြိၤ 4 4 ဒီးသုးတြိၤ 5 5 ဒီး စကခ နီၤ စစ်ဆင်ရေးကွပ်ကဲရေးဌာနချုပ် လၢ 12 လီၢ်ကဝီၤသုးဒီးနီၤ သိလ့ၣ်ဒုးသုးတဖၣ် တၢ်ကစီၣ်ပာ်ဖျါနီၤ. ဒီး အောင်ဇေယျ သုးကျိၤလၢအကဟဲထီၣ်ဝဲဆူဝ့ၢ်ရၤမတံနီၤ ဒီး ပဝဲဒၣ် KNLA ကညီဒီကလုာ်သုးမုၢ်ဒိၣ် PDF သိၣ်မှံၤသုးပာ်ဖှိၣ်တဖၣ် အဘၢၣ်စၢၤန့ၣ် တၢ်ဒုးဆူၣ်ထီၣ်ကဒီးဝံၤနီၤ သုးကီၣ်ကး တကပၤန့ၣ် မၤပှဲၤအါထီၣ်ကဒီးသုးဂံၢ်ဘါဒီးသိလ့ၣ်ဒုးသုးတဖၣ်အဂ့ၢ်န့ၣ် တၢ်သ့ၣ်ညါဘၣ်လၢတၢ်ပၢၢ်ဆၢသုးဂ့ၢ်ဝီ ဂ့ၢ်ခီၣ်ထံးတၢ်ကစီၣ်အအိၣ်န့ၣ်လီၤ. အောင်ဇေယျ သုးကျိၤလၢကဟဲထီၣ်ဝဲဆူဝ့ၢ်ရၤမတံအံၤနီၤ သံဘၣ်ဒိအါအါဂီၢ်ဂီၢ်ဝံၤ ဟဲတုၤဒၣ်ဝဲဖဲအ့ရှဲကျဲမုၢ် တီနီၣ်အကပိာ်ကပၤလီၤအဂ့ၢ်န့ၣ် တၢ်သ့ၣ်ညါဘၣ်လီၤနီၤ. သုးကီၣ်ကးတကပၤန့ၣ် ဘၣ်ဒိဘၣ်ထံးအါဒီးနီၤ ဟဲထီၣ်ဆူတၢ်မဲာ်ညါတန့ၢ်ဘၣ်အဃိ ဆှၢထီၣ်ဝဲသုး အသုးတြိၤလၢ 77 နီၤ သုးတြိၤ 22 ဒီးသုးတြိၤ 4 4 သုးတြိၤ 5 5 ဒီးလၢ စကခ 12 စုဒုၣ်စုတီၤဖီလာ် သုးဒီးနီၤ သိလ့ၣ်သုးဒုးသုးတဖၣ်အဂ့ၢ်န့ၣ် တၢ်သ့ၣ်ညါဘၣ်န့ၣ်လီၤနီၤ. သုးတြိၤ 77 ဒီးသုးတြိၤ 5 5 အစုတီၤဖီလာ်မ့ၢ်လၢ ယပခ ဒီး တပခ နီၤ ခီၣ်ချ့သုးရ့ၣ်တဖၣ်စ့ၢ်ကီး မၤပှဲၤအါထီၣ်ဝဲအဂံၢ်အဘါခီဖျိလၢသိလ့ၣ်ဒုးသုးတဖၣ်လီၤနီၤ. ခီမ့ၢ်ဒ်သုးမီၤစိရိၤန့ၣ် အသံအါဘျီန့ၣ် မၤထီၣ်ပှၤန့ၣ် နီၢ်ကနီၢ်ဒီးတအိၣ်ကဲဘၣ်န့ၣ် မၤက့ၤဝဲလၢ အဝဲဒၣ်လၢ ကါမးနီၤ. ကါဒုးတၢ်သ့ၣ်မးနီၤ ထဲကါသ့ၣ်တဖၣ်န့ၣ် မၤအါထီၣ်ဝဲအဂံၢ်အဘါလၢကါနီၤ. ဒီးကါန့ၣ်ဟဲဒ်အါန့ၣ် အဝဲဒၣ်ခးဟးဂီၤခးလီၤပှၤဒ်အါန့ၣ် ကိညါနၤဃီနီၤ. ပဝဲဒၣ်ကညီကီၢ်စဲၣ်နီၤ တၢ်ဒုးတၢ်ယၤတဖၣ်အပူၤနီၤ သုးကီၣ်ကး တကပၤန့ၣ် လၢကျဲကလုာ်ကလုာ်ဆှၢအါထီၣ်ဝဲဒၣ်အသုးဂံၢ်ဘါဒီးနီၤ စုကဝဲၤတၢ်ဖိတၢ်လံၤတဖၣ်ခီဖျိလၢကမျၢၢ်အက့ၢ်အဂီၤအသိးဒီးနီၤ သူဝဲသိလ့ၣ်တီပနံးတဖၣ်အဃိနီၤ KNU သုးက့နီၣ်ဂံၢ် 1 တၢ်ပၢၢ်ဆၢသုးတကပၤနာ်က့ ဖဲလါမ့ၤ 11 သီအနံၤန့ၣ်နီၤ မၤပိၢ်ဖးဟးဂီၤကွံာ်ဝဲဒၣ်ဝ့ၢ်တကူၣ်မီၣ်လမၠဲၣ် ကျဲမုၢ်ဖးဒိၣ် ကၠိအဲၣ်တိၤနီၤ လၢဖဲ လၢအအိၣ်ဖဲဒၣ် ဘံလ့ကီၢ်ဆၣ်နီၤ ရွှေရောင်ပြ အကပၤန့ၣ်လီၤ. ဖဲ 11 သီမဟါ ပှၤမၤပိၢ်ဖး မၤသီၣ်တဲာ်ဝဲဒၣ် ကၠိအဲၣ်တိၤနီၤ. အန့ၣ်အဃိန့ၣ် အဝဲဒၣ်တိၤဝဲန့ၣ် သူဝဲဒၣ်လၢကါထဲကါန့ၣ် ကဟဲထီၣ်ဝဲဒၣ်လၢ ရၤမတံတပၤမးနီၤ သူဝဲကျဲဝဲအဃိန့ၣ် တိၤန့ၣ် ပှၤမၤသီၣ်တဲာ်ဝဲဒၣ်လံနီၤ. တၢ်ကစီၣ်ဝဲန့ၣ် တဲဝဲလံမးနီၤ. ဒ်သုးမီၤစိရိၤန့ၣ် အနီၢ်ကနီၣ်ဒီးန့ၣ် တၢ်တအိၣ်ထဲန့ၣ်ဘၣ်နီၤ. တၢ်ကစီၣ်န့ၣ် ပာ်ဖျါလၢပဒ့ဝဲန့ၣ် တဲဝဲလၢ သုးလၢအဝဲဒၣ် ထၢဝဲအသီသ့ၣ်မး ဟဲထီၣ်ဝဲဒၣ်မၤလိခဲခံနွံလီၤနီၤ. ခံနွံလီၤန့ၣ် ဟဲစူၤဖီၣ်ဖှိၣ်ဝဲဒၣ်အသုးန့ၣ် ပ့ဝဲဒၣ် ဖးအါ အသုးတြိၤ 22 န့ၣ် ဒီးအသုးမ့ၢ်လီၤစှၤဒိ မ့ၢ်သံဝဲအဂၤ 10 ဂၤဒီး ဆှၢထီၣ်ဝဲ 10 မ့ၢ်သံအဂၤ 20 ဂၤ ဆှၢ 10 ဆှၢထီၣ်အသုးသ့ၣ်တဖၣ်နာ်က့န့ၣ် တဆှၢထီၣ်ဝဲလၢသုးကါဘၣ်နီၤ. ဟဲထီၣ်ဝဲလၢ သဝီဖိကါနီၤ. ဒီးဟဲတီထီၣ်ဝဲလၢ ပှၤဆှၢတၢ်ဖိတၢ်လံၤကါနီၤ ပနံာ်တၢ်ကၤကါသ့ၣ်တဖၣ်န့ၣ် ဟဲတွဲဃုာ်ဝဲဒ်န့ၣ်မးနီၤ. တၢ်ကစီၣ်ပာ်ဖျါန့ၣ် ပတဲဘၣ်ဘၣ်လံမးနီၤ. အဝဲမ့ၢ်တၢ်ကစီၣ်လၢ အောင်ဇေယျ သုးကျိၤတၢ်ဟူးတၢ်ဂဲၤနီၤ ထီၣ်ဝဲတိဝဲတပၢၢ်ဒံးဘၣ်နီၤ. တဘျီယကစးတဲဘၣ်ဒီးဖဲ တၢ်ဒုးကဲထီၣ်ဖဲ ဃိၣ်သၢဖျၢၣ်မးနီၤ. တဲဝဲဒၣ် ဘုရားသုံးဆူတိုက်ပွဲများကြောင့် မြန်မာ-ထိုင်းနယ်စပ်များကို ထိန်းချုပ်ရန် ထိုင်းဝန်ကြီးချုပ်ပြောဆို အခီပညီတၢ်ဒုးကဲထီၣ်ဖဲဃိၣ်သၢဖျၢၣ်မးနီၤ ဖဲကီၢ်ကၠီၣ်တဲၣ်ဒီးယိၤကီၢ် ကီၢ်ကၠီၣ်တဲၣ်ဒီးကီၢ်ပယီၤအဆၢနီၤ သ့ၣ်တဖၣ်န့ၣ် သိလၢကပၢဆှၢကန့ၢ်အဂီၢ်မးနီၤ. ကပၢဆှၢကန့ၢ်အဂီၢ်န့ၣ် ကီၢ်ကၠီၣ်တဲၣ်အကီၢ်ခိၣ်စံးဝဲဒၣ် ပဝဲဒၣ်ကညီကီၢ်စဲၣ်နီၤ ဖဲကၠဲအ့စ့ၣ်ကၠံကီၢ်ဆၣ်နီၤ နိၣ်တကီကီၢ်ဆၣ်ဖဲဃိၣ်သၢဖျၢၣ်အဝ့ၢ် ဖဲအပူၤကွံာ်တၢ်ဒုးကဲထီၣ်ဝဲဝံၤအလီၢ်ခံန့ၣ်ဒီး ဖဲကီၢ်ကၠီၣ်တဲၣ်ဒီးကီၢ်ပယီၤအဆၢမးနီၤ သ့ၣ်တဖၣ်န့ၣ် သိလၢကပၢဆှၢကန့ၢ်အဂီၢ်န့ၣ် ကီၢ်ကၠီၣ်တဲၣ်အကီၢ်ခိၣ်အမံၤလၢဝဲဒၣ် เศรษฐา ทวีสิน နီၤ စံးဝဲဒၣ်န့ၣ်လီၤ. စးထီၣ်လၢ လါမ့ၤအသီ 10 ဂီၤခီ 8 နၣ်ရံၣ်အဆၢကတီၢ် ဖဲဃိၣ်သၢဖျၢၣ်ကိပူၤန့ၣ်မ့ၢ်နီၤ, နဝဲဒၣ်တၢ်ခးလိာ်သးကဲထီၣ်မ့ၣ်ပိၢ်ပိၢ်ဖးထီၣ်ဝဲလၢတၢ်ဒုးတၢ်ခးလိာ်သးဒီးကျိဖးဒိၣ်ကျိဖိ ကဲထီၣ်ဝံၤဝံၤန့ၣ်နီၤ, မ့ၢ်လၢ BGF အပှၤတနီၤဒီး ပဝဲဒၣ် KNA ကဲထီၣ်သုးမုၢ်ဒိၣ်အဘၢၣ်စၢၤ တၢ်ခးလိာ်သးကဲထီၣ်ဝဲဒၣ်ဒီးနီၤ, တၢ်ခးလိာ်သးအဝဲန့ၣ်နီၤ စးထီၣ်တုၤလၢလါမ့ၤ 11 သီန့ၣ်န့ၣ် ကီၢ်ကၠီၣ်တဲၣ်ကီၢ်ခိၣ်တဂၤန့ၣ် ဟဲလီၤဝဲဒၣ်လၢ ကီၢ်ပယီၤဒီးယကီၢ်အဆၢမ့ၢ်နီၤ ဖဲ ဃိၣ်သၢဖျၢၣ် ဃိၣ်သၢဖျၢၣ်အလီၢ်ကဝီၤန့ၣ်နီၤ ကၣ်ဆနဘူရံၤနီၤ လၢကီၢ်ကၠီၣ်တဲၣ်တကပၤန့ၣ် ဟဲလီၤဝဲဒၣ်ဖဲန့ၣ်အိၣ်ဝဲဒၣ်န့ၣ်နီၤ, ဟဲသမံသမိးဟဲဃု သ့ၣ်ညါဝဲဒၣ်တၢ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဘၣ်ဃးလၢကီၢ်ကၠီၣ်တဲၣ်တကပၤနာ်က့န့ၣ် ဘၣ်ဃးလၢ အထံကီၢ်တၢ်ဘံၣ်တၢ်ဘၢနီၤ ကီၢ်ဆၢတၢ်ဘံၣ်တၢ်ဘၢသ့ၣ်တဖၣ်န့ၣ်နီၤ ကမၤဝဲဒၣ် အါထီၣ်ဝဲမ့ၢ်နီၤ, ကမၤထီၣ်ဝဲဒၣ်အက့ၢ်အဂီၤ ကမၤအါထီၣ်ဝဲဒၣ်အက့ၢ်အဂီၤနီၤ, ဒီးကီၢ်ပယီၤလၢတၢ်ကဲထီၣ်သးလၢတၢ်သဘံၣ်သဘုၣ်သ့ၣ်တဖၣ်အံၤန့ၣ် အဘၢၣ်စၢၤန့ၣ်နီၤ, ဘၣ်ဃးခီဖျိလၢပှၤမ့ၢ်ဟဲစံၣ်အီၤလၢကီၢ်ကၠီၣ်တဲၣ်တကပၤန့ၣ် ကအံးထွဲကွၢ်ထွဲဝဲနီၤ ဘၣ်ဃး လူချင်းစာနာမှု နီၤ လူသားချင်းစာနာမှု လၢ ပှၤကညီကွၢ်ဆၢလိာ်သးတၢ်ခွဲးတၢ်ယာ်သ့ၣ်တဖၣ်န့ၣ် အဝဲကမၤ ကကွၢ်ထွဲဝဲနီၤ ဒီးအိၣ်ကတဲာ်ကတီၤဘၣ်အသး လၢလၢပှဲၤပှဲၤလံဒီးနီၤ, ဆၢကတီၢ်ခဲအံၤန့ၣ် ကီၢ်ကၠီၣ်တဲၣ်တကပၤနာ်က့န့ၣ် ဖဲကၣ်ဆနဘူရံလီၢ်ကဝီၤန့ၣ်နီၤ, ပှၤဟဲစံၣ်ဃီၤလၢကီၢ်ကၠီၣ်တဲၣ်တကပၤန့ၣ် အိၣ်ဝဲဒၣ်ပှၤနၢ်ကနၣ်တဂၤ 5000 ဘျဲၣ်ဃၣ်ဃၣ်လံန့ၣ်နီၤ, ပှၤစံၣ်ဃီၤမ့ၢ်နီၤ, ပှၤလၢကဟဲစံၣ်ဃီၤပှၤ 5000 sorry, မ့ၢ်အဝဲဒၣ်ပှၤဟဲစံၣ်ဃီၤလၢကီၢ်ကၠီၣ်တဲၣ်တကပၤန့ၣ် ပှၤနီၣ်ဂံၢ်နီၣ်ဒွး 5000 ဘျဲၣ်န့ၣ် ခဲအံၤတူၢ်လိာ်ခီၣ်ဆၢဝဲဒၣ်ပာ်လီၤန့ၢ်ဝဲအလီၢ်ကျဲလံမ့ၢ်နီၤ, အဝဲဒၣ်ကီၢ်ကၠီၣ်တဲၣ်အခိၣ် စ့ထးထီၣ်မူစံးစံးဝဲဒၣ်န့ၣ်လီၤနီၤ. ဒီးလၢပူၤကွံာ်လါမ့ၤ 11 သီန့ၣ် ဖဲကၣ်ဆနဘူရံ အဝဲသ့ၣ်အသုး အနီၣ်ဂံၢ်ခွံမ့ၢ်နီၤ သုးရ့ၣ်အခီၣ်သုးရ့ၣ် တၢ်လီၢ်သ့ၣ်တဖၣ်န့ၣ် အဝဲဒၣ်ကီၢ်ခိၣ်အဝဲန့ၣ် ဟဲလီၤဝဲတဘျီန့ၣ် လဲၤနုာ်လီၤဖဲန့ၣ် တဲတကံတဲတကိးတၢ်ဒီး အပှၤဘၣ်မူဘၣ်ဒါသ့ၣ်တဖၣ်နီၤ, ခီဖျိလၢကီၢ်ပယီၤတၢ်ပရံးဘံဘူတၢ်ကီတၢ်ခဲသ့ၣ်တဖၣ်န့ၣ် မ့ၢ်ကဲထီၣ်သးဃီန့ၣ် ပဝဲဒၣ်ထံဆၢကီၢ်ဆၢန့ၣ် အဝဲဒၣ်ကဘၣ်ပ့ၤဃာ်မ့ၢ်နီၤ, ကဘၣ်ပ့ၤဃာ်ဒီး ခီဖျိတၢ်သဘံၣ်သဘုၣ်မ့ၢ်ကဲထီၣ်န့ၣ် ဘၣ်ပ့ၤဃာ်တဘျီဃီ, ဒီးလၢသုးအိၣ်ဖှိၣ်ဝဲဒၣ်ကီၢ်ဆၢဖဲန့ၣ်သ့ၣ်တဖၣ်ဒီး အဝဲဒၣ်လီၢ်ကဝီၤသုးအိၣ်ဖဲန့ၣ်သ့ၣ်တဖၣ်န့ၣ်ဒီး တဂ့ၤနီၤ တြဲၤသ့ၣ်တဖၣ်န့ၣ် တၢ်အိၣ်သးမ့ၢ်တဂ့ၤဝဲန့ၣ် ကဘၣ်ပ့ၤဃာ်ကွံာ်တဘျီဃီနီၤ, ခီဖျိလၢတၢ်ဘံၣ်တၢ်ဘၢအဂီၢ်န့ၣ် ကဘၣ်မၤအါထီၣ်ဝဲဒၣ်တၢ်ဘံၣ်တၢ်ဘၢ အိၣ်ဝဲဒၣ်န့ၣ် အဝဲ ဟ့ၣ်လီၤဝဲဒၣ်ကလုၢ်မ့ၢ်နီၤ, စံးဝဲဒၣ်န့ၣ်လီၤနီၤ. တၢ်ကီတၢ်ခဲတၢ်ပရံးဘံဘူသ့ၣ်တဖၣ်န့ၣ် ဘၣ်ဃး ဒ်သိးလၢကခီ ပတာ်ကန့ၢ်အဂီၢ်ဘၣ်နီၤ, တဘျီ တၢ်ဖံးကီၢ်ဆၢသ့ၣ်တဖၣ်န့ၣ် အိၣ်ဝဲဒၣ်တၢ်ပှ့ၤတၢ်ဆါလၢတဘၣ်ဖိးသဲးစးဘၣ်နီၤ, တၢ်ဖိတၢ်လံၤလၢအတလိၤဘၣ်ခိၣ်သၣ်ယဲန့ၣ်နီၤ ပံၣ်ကိးပံၣ်သ့ၣ်အတူၢ်နီၤ, တၢ်ဖိတၢ်လံၤလၢအဝဲဒၣ်အတူၢ်မ့ၢ်ယဲန့ၣ် တနီၤနီၤန့ၣ် မ့ၢ်နၤဟီနီၤ, ဒ်သိးတၢ်ပူၤခိၣ်ဝဲန့ၣ် တၢ်ဖိတၢ်လံၤခဲလၢာ်န့ၣ် အိၣ်ဒီးအတူၢ်မ့ၢ်နီၤ, တၢ်တူၢ်သ့ၣ်တဖၣ်န့ၣ်နီၤဒီး တၢ်ဖိတၢ်လံၤအတူၢ်သ့ၣ်တဖၣ် ဒီးအဝဲဒၣ်ကသံၣ်မူၤဘူးသ့ၣ်တဖၣ်နီၤ, ပကူလဲၤမၤကၤအိၣ်ဝဲဒၣ်န့ၣ်အဃိန့ၣ် ဘၣ်ဃးလၢတၢ်ကီတၢ်ခဲ ပြဿနာ သ့ၣ်တဖၣ်န့ၣ် ကဘၣ်ဟံးဃာ်ဖီၣ်ဃာ်မ့ၢ်နီၤ, ကဘၣ်မၤ ကဘၣ်သုတအိၣ်တဂ့ၤယၤ, ကဘၣ်မၤပိာ်ထွဲဝဲဒၣ် အဝဲဟ့ၣ်လီၤပာ်တၢ်ကလုၢ်န့ၣ်လီၤနီၤ. ပှၤလၢကူလဲၤမၤကၤလၢတဘၣ်တၢ်သိၣ်တၢ်သီသ့ၣ်တဖၣ်န့ၣ် ကဘၣ်လီၤမၤလီၤမၢ်ကွံာ်ဝဲနီၤ, ဒီးကဘၣ်မၤဝဲဒၣ် X-ray မ့ၢ်နီၤ, ကဘၣ် X-ray ဘၣ်မၤဒီး X-ray စဲးနီၤ, တၢ်ဖိတၢ်လံၤမ့ၢ်ဟဲနုာ်လီၤန့ၣ် မ့ၢ်တၢ်ဖိတၢ်လံၤန့ၣ် ပာ်ဒီးအတူၢ်ဘၣ်, မ့ၢ်တၢ်ဖိတၢ်လံၤန့ၣ် ပာ်လၢထီဒါဒီး ထံကီၢ်တၢ်သိၣ်တၢ်သီန့ၣ် ကဘၣ်ပာ်ဒီး X-ray စဲးနီၤ, တကးဒံးဘၣ်န့ၣ် ကဘၣ်မၤဃုာ်ဒီး drone န့ၣ်နီၤ, drone န့ၣ် ကဘၣ်ယူၤတၢ်ဖိကဘၣ်ဟးကွၢ်တၢ်မ့ၢ်နီၤ, ကဘၣ်ကွၢ်ဝဲဒၣ်ပှၤဟဲနုာ်လီၤက့ၤထီၣ် တဘျီန့ၣ် ပှၤဟဲကၠိတၢ်ဖိတၢ်လံၤန့ၣ် ကၠိဝဲလၢတြဲၤဧါ တကၠိလၢတြဲၤ ကၠိလၢပှၢ်ပူၤကျဲဧါန့ၣ် န့ၣ် ကဘၣ်ဟ့ၣ်လီၤဝဲတၢ်ကလုၢ်န့ၣ်လီၤနီၤ. ဟဲဟးဝဲလၢကီၢ်ဆၢမ့ၢ်နီၤ, ဘၣ်ဆၣ်သနာ်က့ဖဲန့ၣ်န့ၣ် လီၢ်ကဝီၤန့ၣ် ဒုးကဲထီၣ်ဘၣ်ဆၣ်သနာ်က့န့ၣ် အဝဲဟဲဝဲမ့ၢ်နီၤ, ဟဲဝဲကၣ်ဆနဘူရံ ကီၢ်ခိၣ်မ့ၢ်နီၤ, ကဟဲဝဲန့ၣ် အတၢ်ပညိၣ်န့ၣ်အိၣ်ဘၣ်လံန့ၣ်, အတၢ်ပညိၣ်အိၣ်ဘၣ်လံအဃိဒီး တၢ်ဒုးကဲထီၣ်သနာ်က့န့ၣ် ကဘၣ်ဟဲဝဲလီၤမ့ၢ်နီၤ, ဟဲလၢကီၢ်ကၠီၣ်တဲၣ်ပှၤဒီးအလိၣ်နီတမံၤနီၤ, ဟဲသ့လီၤ, တလဲၤဃီၤလၢဝဲဒၣ်ကီၢ်ပယီၤတပၤဒီး အဝဲန့ၣ် တၢ်ကစီၣ်ပာ်ဖျါနီၤ, လီၤစ့ၣ်ဝံၤသးက့ၤဃိန့ၣ် တဲဘၣ်မိၢ်သရၣ်သမါန့ၣ်လီၤနီၤ. ဒီးယကစးတဲဘၣ်ဒီးဖဲမဟါန့ၣ် ဒုးသုးမီၤစိရိၤတၢ်သံစရီနီၤ, အတၢ်အိၣ် စှၤဖိလီၤနီၤ. မဟါတနံၤန့ၣ် သံဝဲလၢစကဲၣ်တိုင်းန့ၣ်နီၤ, ဖဲစကဲၣ်ကီၢ်ဒိၣ်လၢမိၢ်ယွၤကီၢ်ဆၣ်ပူၤန့ၣ် သံဝဲဃိးဂၤနီၤ. စကဲၣ်ကီၢ်ဒိၣ်လၢဘူးတန့ၣ်ကီၢ်ဆၣ်ပူၤသံဝဲတဂၤနီၤ, စကဲၣ်ကီၢ်ဒိၣ်လၢမိၢ်ယွၤဒီးချီအူန့ၣ် သံဝဲတဂၤ, မကွ့ကီၢ်လၢပခိၣ်ကူၣ်န့ၣ် သံဝဲဃုဂၤနီၤ, မကွ့ကီၢ်ဒိၣ်လၢမၠဲၣ်ကီၢ်ဆၣ်ပူၤန့ၣ် သံဝဲတဂၤနီၤ, ကညီကီၢ်စဲၣ် ကၠဲးစ့ကၠံနိၣ်တကီကီၢ်ဆၣ်ပူၤန့ၣ် တၢ်ဒုးကဲထီၣ် တၢ်ဒုးကဲထီၣ်ပူၤနီၤမနီၤ, တၢ်ဒုးကစီၣ်တပူၤ ယတထံၣ်ဒၣ်ဝဲလၢ ကညီကီၢ်စဲၣ်ဖဲနိၣ်တကီန့ၣ် ဒုၣ်ဒါသုးမီၤစိရိၤသံဝဲယဲၢ်ဂၤနီၤ, ဒီးကညီကီၢ်စဲၣ်ဖဲကီးတရံးန့ၣ် ဟဲပာ်လီၤတၢ်စုကဝဲၤယဲၢ်ဂၤနီၤ ဖဲမဟါန့ၣ်နီၤ တၢ်ကစီၣ်ပာ်ဖျါနီၤ, ဟဲပာ်လီၤတၢ်စုကဝဲၤလၢဘိသိၣ်ဝါသုးကျိၤအိၣ်ယဲၢ် ဟဲပာ်လီၤဝဲလၢ သုးခိၣ်ဒးဘီအသုးကျိၤကျါအိၣ်ခဲလၢာ်နီၤ, ခဲလၢာ်ပာ်တၢ်စုကဝဲၤအိၣ်ယဲၢ်ဂၤမး, မဟါတနံၤန့ၣ် ပာ်တၢ်စုကဝဲၤဒီးအသံဝဲန့ၣ် လၢသုးမီၤစိရိၤအိၣ်ဝဲဒၣ် 27 ဂၤနီၤ, ပဝဲဒၣ်တၢ်ပၢဆှၢကရူၢ်ကရၢပှၤန့ၣ် တၢ်သံတၢ်ဘၣ်ဒိဝဲထံးတအိၣ်ဝဲနီတဂၤဘၣ်န့ၣ် မ့ၢ်ဝဲတၢ်ကစီၣ်လၢအမုာ်န့ၣ်လီၤနီၤ. ဒီးတၢ်ကစီၣ်တနံၤညါအိၣ်ဝဲပှဲၤလီၤနီၤ, စံးဘျုးဘၣ်မိၢ်သရၣ်မါလၢကွၢ်ယတၢ်ကစီၣ်အိၣ်ဆူၣ်လီၤကီ, မၤန့ၢ်အီၣ်ကဲပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုးလီၤ, တၢ်ဘျုး.